တနံၤညါအံၤ အဝဲကကနၣ်ပၠးဝဲဒၣ်ယိၤ, အဝဲဒၣ်ယိၤတဂၤလၢအဝဲဒၣ် အပဲာ်ထံနီၤဖးဝဲဒၣ် ကီၢ်ပယီၤတၢ်အိၣ်သးသ့ၣ်တဖၣ်မ့ၢ်နီၤ. အဃိန့ၣ် ကကနၣ်ပၠးလီၤဒ်န့ၣ် ယကတဲပၠးတစဲးတစဲးမ့ၢ်နီၤ, လၢယကစၢ်တဂၤနၢ်ပၢၢ်ဒၣ်ဝဲမ့ၢ်နီၤ. အဝဲန့ၣ် ယကတဲပၠးတစဲးတစဲးမ့ၢ် ပကကနၣ်ပၠးမ့ၢ်နီၤ. แย่งกัน แย่งพื้นที่กัน อ่ะ พูดตรงๆ ก็ได้ อย่างเจ้ายอดศึกกับว้าแดงเอาไง เพราะว้าแดงเขาพยายามจะตีลงมา ว้าแดงเป็นจีน เจ้ายอดศึกเป็นไทยใหญ่ คนละพวกกันนะ คนละเชื้อชาติกัน อันนี้ตัวอย่าง ค่ะ อาระกันจะทำยังไง เพราะว่าถ้าอาระกันยังยึดอยู่อย่างเงี้ย จีนจะไม่ได้ท่อ ค่ะ พอไม่ได้ท่อ จีนจะพยายามให้เลิก จะทำไง อินเดียไม่ยอมครับ อินเดียเพราะว่าอาวุธต่างๆ อาระกันอินเดียส่งให้ทั้งนั้น ถ้าเป็นอย่างนี้ทั้งจีนทั้งอินเดียก็ ปกติเขาสู้ที่ชายแดนแล้วจะเอายังไง มันยุ่งไปหมดเลยนะ เห็นไหม แสดงว่าคือสงครามในพม่า ในยกที่หนึ่งระหว่างกลุ่มต่อต้านกับฝ่ายกองทัพกำลังจะจบลง แต่ว่ายกที่สองระหว่างประเทศมหาอำนาจจีน อินเดีย แล้วก็กลุ่มชาติพันธุ์ เขายังรบกันต่อ ชาติพันธุ์รบกันเอง โดยมีจีน เขาเรียกว่า proxy war สงครามตัวแทน ก็จะส่งมา พม่าจะยังไม่สงบ น่าจะยัง အခီပညီန့ၣ် လၢတၢ်ပဲာ်ထံနီၤဖးဖီခိၣ်န့ၣ် ခီမီတဲဝဲဒၣ်လၢ ဒ်သိးအရခၣ်သ့ၣ်တဖၣ်န့ၣ် အိၣ်လၢ India န့ၣ် India ကဆီၣ်ထွဲအီၤလီၤမး, ဒီးပှၤလၢတၢ်ဖီခိၣ်သ့ၣ်တဖၣ်န့ၣ် အိၣ်ဘူးဒီးတရူး ဒီးတရူးကဆီၣ်ထွဲအီၤလီၤ. အခီပညီန့ၣ် အဲၣ်ဒိးတဲဝဲဒၣ်ယလဲၣ်န့ၣ် လၢတၢ်ပဲာ်ထံနီၤဖးဖီခိၣ်မးနီၤ, ခီမီန့ၣ် ကီၢ်ပယီၤတၢ်ဂ့ၢ်န့ၣ် မ့မ့ၢ်လၢပတဲမးလၢမ့ၢ်အီၤလဲၣ်, ပတဲမးလၢ SAC ဒီး NUG န့ၣ် တၢ်ဂ့ၢ်န့ၣ် ဘၣ်သ့ၣ်န့ၣ် ကကတၢၢ်ဘၣ်ဆၣ်သနာ်က့န့ၣ်လၢ ပတဲလဲၣ်လၢပှၤဒိၣ်စိဒိၣ်ကမီၤ ဒ်သိးလၢတရူးမ့ၢ်ဂ့ၤ India မ့ၢ်ဂ့ၤန့ၣ် ခီမီန့ၣ် တၢ်ဂ့ၢ်တဖၣ်န့ၣ် တကတၢၢ်ဘၣ်. အဲၣ်ဒိးတဲလၢ အဲၣ်ဒိးတဲဝဲဒၣ်လၢ SAC ဒီး NUG န့ၣ် ဒုးလိာ်သးမ့ၢ်ဝံၤဘၣ်ဆၣ်သနာ်က့န့ၣ် ကလုာ်လၢအိၣ်လၢပယီၤကီၢ်ကဒဲကဒဲန့ၣ် တၢ်ဒုးန့ၣ်တဝံၤဘၣ်မး ခီမီန့ၣ် ကဂုာ်န့ၢ်လိာ်သးဝဲဒၣ်တၢ်လီၢ်သ့ၣ်တဖၣ်န့ၣ်မး အဲၣ်ဒိးတဲဝဲဒၣ်. အဂၤတမံၤအံၤန့ၣ် အဲၣ်ဒိးတဲစ့ၢ်ကီးဝဲဒၣ် ခဲန့ၣ် ခီမီန့ၣ် အဲၣ်ဒိးတဲဝဲဒၣ်လၢတၢ်လၢအရခၣ်သ့ၣ်တဖၣ်န့ၣ် မၤန့ၢ်တၢ်မၤစၢၤလၢ အဝဲဒၣ် India အိၣ်မး ခီဖျိ India န့ၣ် တအဲၣ်ဒိးဝဲလၢတရူးန့ၣ် ကလဲၤဒိၣ်စိဝဲဒၣ်လၢ ဘၣ်ဃးလၢပီၣ်လဲၣ်ပူၤန့ၣ်ဘၣ် ခီမီတရူးဟီဒုနီၤ အဝဲဒၣ် ခီမီန့ၣ် အိၣ်ဒီးအဝဲဒၣ် သိကျိၤဖးဒိၣ်တဘိ ဒီးတရူးနာ်က့န့ၣ် တဟ့ၣ်ဃာ်ဝဲဒၣ်မး အဃိန့ၣ် ကကိးဝဲဒၣ်ကကဲထီၣ်ဝဲဒၣ် proxy war မး ခီမီန့ၣ် proxy war န့ၣ် ခီမီပှၤသူဝဲပှၤခံဒူၣ် လၢပှၤကဒုးလိာ်သးလၢ ပှၤလၢအဂၤခံဒူၣ်အတၢ်ဘၣ်ဘျုးအဂီၢ်မး အဝဲန့ၣ်ကိး proxy war မးနီၤ. รูปแบบมันน่าจะเป็นแบบนั้นใช่ไหมคะ คือการจะรวมแพ็คกันเป็นแบบเดิมเนี่ย มันเป็นไปได้ยาก ยูเนียนจบ เป็นยูเนียนแบบเดิม การอวสานของยูเนียน มันไม่มีแล้ว ก็มีที่ว่าสหพันธรัฐที่เขาพยายามที่จะเขียนมา ซึ่งผมไม่เชื่อ အဝဲန့ၣ် ဝဲတဲဝဲဒၣ်လၢတၢ်သံကွၢ်ဖီခိၣ်န့ၣ် လၢအခီမီတၢ်တကုာ်န့ၣ် introduction လီၤမး ဝဲ ခီမီတၢ်တဲလၢ union လၢပယီၤကီၢ်လၢအိၣ် union အိၣ်ပာ်စၢၤလၢအပူၤကွံာ်သ့ၣ်တဖၣ်န့ၣ် တအိၣ်လၢၤဘၣ်ခါဆူညါန့ၣ် ဒီးအဂၤတမံၤတဲစ့ၢ်ကီးဝဲဘၣ်ဃးလၢ တၢ်ကသူၣ်ထီၣ်ဝဲကီၢ်ပယီၤကိးလၢ ကလၤဝါကိးလၢ federal ဒီးအဝဲညီနုၢ်န့ၣ် ပမ့ၢ်တဲလၢပှၤကညီကျိာ်န့ၣ် ပှၤသူဝဲတၢ်ကတိၤလၢ ကီၢ်စၢဖှိၣ်မ့ၢ်ဂ့ၤ တၢ်အိၣ်တကိးအီၣ်တကိး တၢ်အိၣ်ဃုာ်အီၣ်ဃုာ်န့ၣ် တဲဝဲဒၣ်လၢတၢ်ကကွဲးဝဲဒၣ် တၢ်ဘျၢသဲစးခိၣ်သ့ၣ်ဝဲနာ်က့န့ၣ် တမ့ၢ်လၢကကဲထီၣ်ဘၣ်မး တနာ်အနာ်ဝဲဒၣ်လၢတကဲထီၣ်စ့ၢ်ကီးဘၣ်မး สหพันธรัฐคุณต้องเอากองกำลังทั้งหมดไปให้กับรัฐบาลกลาง เท่ากับคุณ ก็คือใครจะเป็นรัฐบาลกลางที่มีเสถียรภาพแล้วก็ได้รับการยอมรับจากทั้งหมด ไอ้เนี่ยเรื่องใหญ่ အဃိန့ၣ် တၢ်ခါတကမၤတလၢဝံၤကဲး And we're back with March Sadness. The team is looking down the barrel of a အခီပညီန့ၣ် အဲၣ်ဒိးတဲဝဲဒၣ် နကသူၣ်ထီၣ်ဝဲဒၣ် federal government န့ၣ် ခီမီန့ၣ် ကလဲၤဟ့ၣ်လီၤဝဲတၢ်စိတၢ်ကမီၤလၢ ခီမီလီၢ်ခၢၣ်သးပဒိၣ်န့ၣ် ဖးကီညါမး တဲဝဲဒၣ် ခီမီလၢတၢ်အိၣ်သးဖီခိၣ်န့ၣ်လၢ တၢ်ဝဲန့ၣ်တမ့ၢ်တၢ်လၢအညီဘၣ်မး တဲဝဲဒၣ်. ဒီးပှၤလၢကကဲဝဲဒၣ်လီၢ်ခၢၣ်သးပဒိၣ် ကိးလၢ federal government နာ်က့န့ၣ် လၢကပၢဝဲဒၣ်ကီၢ်ဒီတဘ့ၣ်နာ်က့န့ၣ် တမ့ၢ်တၢ်လၢအညီအံၤဘၣ်မး. เห็นบอกว่าคือล่าสุดทางฝั่งของผู้สนับสนุนของกองทัพเมียนมาเนี่ยก็เริ่มที่จะลดน้อยถอยลงไปทุกทีนะคะ เสียงสนับสนุนจากประชาชน အခီမီန့ၣ် ယကတဲဝဲတကုာ်တကုာ်လီၤမး ယကတဲပၠးလၢ အခီမီလၢအကဲဝဲ အရ့ဒိၣ် အရ့ဒိၣ်တမ့ၢ်ဘၣ်မးလၢ ယအခီမီယအဲၣ်ဒိးတဲပၠးတကုာ်တကုာ် မ့ၢ်တဲလၢ မ့ၢ်တဲခဲလၢာ်ကၠီပျီဒုး အခီမီဒုးန့ၣ် အဝဲဒၣ်တၢ်ဆၢကတီၢ်ဖးယံာ်အဃိန့ၣ် ယကတဲပၠးတကုာ်တကုာ်လၢတဲဝဲဒၣ်လၢ ယ ယကနၣ်ပၠးလၢ အခီမီန့ၣ် အလီၤသူၣ်အိၣ်သးအိၣ်မးနီၤ အလီၤခီမီ အလီၤဒိကနၣ်သ့ၣ်တဖၣ်န့ၣ် မ့ၢ်တဲဒိ เนี่ยน้อยอยู่แล้ว แต่ล่าสุดเห็นบอกว่าพระสงฆ์บางกลุ่ม หรือว่าผู้ที่เป็นผู้สนับสนุนเดิมนะคะ ก็เริ่มที่จะเปลี่ยนใจ แปรพักตร์ เปลี่ยนฝักเปลี่ยนฝ่ายนะคะ จุดจบของมินอ่องหล่ายก็จึงถูกถามอีกครั้งหนึ่งว่าใกล้จะมาถึงแล้วหรือยัง เอาหลักการก่อนว่าทำไมกองทัพพม่าถึงแพ้ คือเดิมเนี่ยเขาก็อยู่อย่างปกติมาเป็น 10 ปีนะ แต่ก่อนก็ทหารพม่าปกครองก็ไม่มีอะไรเนี่ย ชนกลุ่มน้อยก็จะรบจนช่วงหน้าแล้ง พอเข้าหน้าฝนก็กลับบ้าน เดี๋ยวกลับมารบใหม่ ทุกปีเป็น 10 ปีละ 40-50 ปีละ บังเอิญว่ามันมีเรื่องของการที่ว่าเปิดให้องซาน အခီမီန့ၣ် တဲဝဲဒၣ်လၢ ဘၣ်ဃးလၢသုးသ့ၣ်တဖၣ်န့ၣ် သုးသ့ၣ်တဖၣ်န့ၣ် ကဘၣ်ဟံးဃာ်န့ၣ် လၢကျဲဒ်လဲၣ်မး အဲၣ်ဒိးတဲပၠးဝဲ သုးသ့ၣ်တဖၣ်န့ၣ် ကဘၣ်ဟံးဃာ်န့ၣ် လၢအပူၤကွံာ်န့ၣ် အဲၣ်ဒိးတဲဝဲဒၣ်လၢအပူၤကွံာ်န့ၣ် သုးသ့ၣ်တဖၣ်န့ၣ် အိၣ်ဝဲဒၣ် အေးဆေးဆေး ဒီးတၢ်ဒုးတၢ်ယၤန့ၣ် အါတက့ၢ်ကဲထီၣ်သးလၢတၢ်မ့ၢ်ကိၢ်ခါဒီးဒုးလိာ်သး တၢ်မ့ၢ်စူၤခါဒီးအိၣ်ဃဲးမး ဒ်န့ၣ် ခီဖျိလၢ ထံရူၢ်ကီၢ်သဲးတၢ်ဆီတလဲဖီခိၣ်အသးလၢအပူၤကွံာ် ခီဖျိလၢပှၤပၢဝဲဒၣ် ခီမီဖဲ အောင်ဆန်းစုကြည် ဟဲထီၣ်ဆၢကတီၢ်အါဒီး တၢ်ဆီတလဲက့ၤဝဲအသးလၢ democracy တၢ်ပၢတၢ်ပြးဒီး ကမျၢၢ်အဂၤန့ၣ် တူၢ်ဘၣ်ဝဲဒၣ်လၢ democracy န့ၣ် အကျဲပူၤကဲဖှိၣ်ဒီး ခီဖျိတၢ်ဂ့ၢ်ဝဲအဃိဒီး တဲမးလၢကမျၢၢ်သ့ၣ်တဖၣ်န့ၣ် တအဲၣ်ဒိးတူၢ်လိာ်လၢသုးဘၣ်အဃိန့ၣ်ဒီး အဝဲန့ၣ် အဲၣ်ဒိးတဲဝဲဒၣ်လၢ ခီဖျိလၢပှၤထီဒါဝးဝးအဃိန့ၣ်ဒီး အဝဲန့ၣ် ပယီၤသုးန့ၣ်လၢအဝဲအတၢ် ခီမီအကဘၣ်ဃၣ်န့ၢ်ဝဲမ့ၢ်စ့ၢ်ကီးကျဲတဘိမး အဲၣ်ဒိးတဲဝဲဒ်န့ၣ်မး เข้ามาเป็นประชาธิปไตยชั่วคราวอะไรเงี้ย แล้วคนก็เห็นว่า เอ๊ะ เป็นอย่างนี้ดีกว่า แล้วคุณมายึดอำนาจ เพราะว่าคุณบอกว่าเลือกตั้งคราวที่แล้วเนี่ยทหารจะถอย คุณไม่ถอยจริง ทหาร ขนาดให้ทหารอยู่ในสภาแล้วนะ มีอำนาจนู่นนี่นั่นแล้วนะ มาขวางนู่นขวางนี่แล้ว แต่ว่าสุดท้ายคุณก็ไม่ยอมปล่อย พอไม่ยอมปล่อยคนก็ไม่เอา สิ่งที่ไม่เกิดการเปลี่ยนแปลงชัดเจนก็คือเขาเรียกว่า civil disobedience ก็คือการ ภาษาที่เพราะๆ คืออารยะขัดขืน ก็คือพลเมืองเนี่ยไม่เชื่อฟัง ผู้ถูกปกครองไม่ยอมให้ปกครอง มีใครบ้างที่สำคัญ ก็คือมือไม้ของรัฐบาลทหารพม่า ข้าราชการเนี่ยถอนตัวเยอะ หรือเฉื่อยงาน ทำให้พอแกนๆ ให้ทำก็ทำ รับเงินก็รับไปอะไรเงี้ย แต่ไม่ทำงานให้จริงๆจังๆ มันก็เหลือแต่ทหารไง พอเหลือทหารมันก็เหลือเล็กมาก พอเล็กมากแล้วประชาชนส่วนนี้ได้โดนปราบอ่ะ เขาก็ไปหนีไปให้ชนกลุ่มน้อยช่วยสอน มันก็กลายเป็นว่า เอ๊ะ คนพม่าเองก็อยากจะไปสนับสนุนทางนู้น มันก็เลยยิ่งถอนเข้าไป ถอนการสนับสนุน ถอนการสนับสนุนยังไง ก็คือสมมติว่าไปตั้งไอ้หน่วยทหารอยู่อย่างเงี้ย ตลาดร้านค้า ตลาดเตลิดเขาไม่ขายให้ คุณอยู่ได้ไง คุณต้องถอยกลับมาในกลุ่มที่คุณรู้จัก ยิ่ง အခီမီန့ၣ် အဝဲတဲပၠးက့ၤဝဲလၢ ခီဖျိလၢသုးယတၢ်စိတၢ်ကမီၤ လၢအပူၤကွံာ်နာ်က့န့ၣ် သုးအီၣ်လီၤဝဲဒၣ်လၢ okay မၤတၢ်ဃုထၢမ့ၢ်ဝံၤဘျီဒီး သုးန့ၣ်ကအိၣ်ဝဲလၢတၢ်လီၢ်ခံ ဘၣ်ဆၣ်နာ်က့န့ၣ် သုးန့ၣ် အဲၣ်ဒိးတဲဝဲဒၣ်လၢတတီဒီးတၢ်ကတိၤဘၣ်အဃိန့ၣ် ခဲခဲန့ၣ် ကမျၢၢ်သ့ၣ်တဖၣ်န့ၣ် တတူၢ်လိာ်ဝဲသုးဘၣ် ဟ့ၣ်ဝဲဒိအသိးလၢ CDF မ့ၢ်ဂ့ၤ ကိးဝဲဒၣ်လၢကမျၢၢ်လၢအဝဲခီမီအိၣ်ဒီးပှၤလၢတလူၤပိာ်ထွဲလီၤဝဲဒၣ်သုးတၢ်နဲၣ်လီၤဘၣ်သ့ၣ်တဖၣ်မ့ၢ်ဂ့ၤ ဒီးအဲၣ်ဒိးတဲဝဲဒၣ်ခီဖျိလၢကမျၢၢ်သ့ၣ်တဖၣ်ထီဒါအါအဃိန့ၣ်ဒီး ခီမီန့ၣ် လၢသုးအဂီၢ်န့ၣ် ခီမီန့ၣ် လၢသုးပဒိၣ်အဂီၢ်န့ၣ် မ့ၢ်သုးပဒိၣ်တၢ်ပၢတၢ်ပြးအဂီၢ်န့ၣ် ထံၣ်ဘၣ်ကီတၢ်ခဲအသိးလၢ ခီမီလၢတၢ်အီၣ်တၢ်အီမ့ၢ်ဂ့ၤ ပှၤပယီၤကျဲန့ၣ် ဝးဝး အဲၣ်ဒိးတဲယဲန့ၣ်မ့ၢ်နီၤ ไปทางชนกลุ่มน้อยอยู่ไกลเนี่ยคุณเสร็จเลย เพราะคุณไม่สามารถจะคุยแล้วคุณจะไปใช้อำนาจอะไรกับเขาได้ เขาไม่ยอมนะ คุณก็เลยต้องใช้กำลังอย่างเดียว คือยิงปืนใหญ่ ใช้ฮอ ใช้เครื่องบินถล่มนะครับ เท่านั้น แล้วถ้าเกิดสมมุติว่าเป็นอย่างนั้นเนี่ย ทางคนกลุ่มน้อยเขาบอกเขาอยู่ในที่สูง เขาก็ไม่ต้องทำอะไรมาก แค่ดักตามเขา เส้นทางนี้ไปมันน้อยมาก มันไม่ได้เป็นแบบประเทศไทยนะ ถนนหนทางเนี่ย มันเป็นดินลูกรัง เป็นแดงๆ มีถนนใหญ่นิดหน่อย แล้วที่เหลือก็เป็นดินโคลน ခီမီအဲၣ်ဒိးတဲဝဲဒၣ်လၢ တၢ်လၢပယီၤအဲၣ်ဒိးတၢ်ကွၢ်ဆၢၣ်မဲာ်န့ၣ် ခီမီကလုာ်လၢအပၢၢ်ဆၢဝဲဒၣ်သ့ၣ်တဖၣ်န့ၣ် အတအိၣ်ဝဲဒၣ်လၢတၢ်ပၢၤခိၣ်ဘၣ် အိၣ်ဝဲဒၣ်လၢတၢ်လူၤတၢ်ကၠိကလၢာ်ကစၢၢ်ကျိကျါအဃိန့ၣ် လၢပယီၤကလဲၤ ခီမီလၢပယီၤကလဲၤမၤသဘှ့းသ့ၣ်သ့ၣ်န့ၣ် ကီမး အဲၣ်ဒိးတဲဝဲဒၣ်ခီမီန့ၣ် တုၤမ့ၢ်အဝဲအိၣ်လၢတၢ်လူၤခိၣ်တၢ်ကစၢၢ်ကျိကျါအဃိန့ၣ် ပယီၤကလဲၤထီၣ်မၤအီၤသ့ၣ်သ့ၣ်န့ၣ် ကဲတၢ်ကီတၢ်ခဲ ပယီၤန့ၣ်အိၣ်ဝဲဒၣ်လၢတၢ်ပၢၤခိၣ်လၢတၢ်ဖီလာ်အဃိန့ၣ်မးနီၤ အဃိန့ၣ် တဲဝဲဒၣ် တမ့ၢ်တၢ်လၢအညီဘၣ်မး အဲၣ်ဒိးတဲဝဲဒၣ် แล้วก็ดินแดงๆ เนี่ย มันก็เข้าถึงยาก พอเข้าถึงยากหน่วยทหารไปตั้ง พอตั้งแล้วถูกล้อม ก็ต้องหนี แล้วตัวเองชนกลุ่มน้อยอยู่บนเขา เขาก็เพียงแต่ว่าเอาตั้งปืนไว้หน่อย ใครมาก็ตรวจ ตั้งจุดตรวจก็ ถ้าไม่ใช่พวกเขาก็ไล่ไป ก็จบแล้วไง ทางรัฐบาลทหารพม่าก็มีแต่คอปเตอร์กับฮอ แล้วก็เริ่มโดนยิงตก โดยเริ่มจากคชิน คชินอยู่ข้างบนเลย เอ๊ะ ทำไมเป็นอย่างนั้นน่ะ เขาได้อาวุธจากจีนไง เพราะว่าจีนเนี่ยเขาก็มีปัญหาเรื่องไอ้จีนทงจีนเทาอะไรเนี่ยนะ แล้วก็มีภราดรภาพไปทางเหนือใช่ไหม ส่วนนั้นน่ะมันก็ต้องแยกนิดหนึ่ง อารากันนี่เป็นไทยอินเดียสนับสนุนนะ แต่ข้างบนโกกัง โกกัง ตรงตะอางเนี่ยก็คือทางจีน อันกลุ่มสามพี่น้อง အဝဲန့ၣ် မ့ၢ်တၢ်တခါန့ၣ် ပှၤအါဂၤသ့ၣ်ညါဝဲလီၤဒီး ယကနၣ်ပၠးလၢ ပှၤ ခီမီ analysis ပှၤလၢအပဲာ်ထံနီၤဖးသ့ၣ်တဖၣ်န့ၣ် တဲဝဲဒၣ်န့ၣ် ဒ်သိးလိာ်သးလီၤ တလီၤဆီလိာ်သးဘၣ်. ခီမီန့ၣ် ပှၤလၢတၢ်ဖီခိၣ်သ့ၣ်တဖၣ်ဒီး ဘၣ်တၢ် တဲလဲၣ် တၢ်ထီၣ်ဆၢဆၢမၤစၢၤလၢတရူး မ့မ့ၢ်ပှၤအိၣ်လၢတရူး ပှၤအိၣ်ဘူးဒီးတရူးသ့ၣ်တဖၣ်ဒီး တၢ်ထီၣ်ဆၢမၤစၢၤလၢတရူး ပှၤအိၣ်လၢဘူးလၢ India သ့ၣ်တဖၣ်ဒီး တၢ်ထီၣ်ဆၢမၤစၢၤလၢ India လီၤမး. အဝဲန့ၣ် တၢ်ဂ့ၢ်သ့ၣ်တဖၣ်န့ၣ် အဝဲ ပမ့ၢ်တဲတၢ်ကတိၤလၢလၢာ်န့ၣ် အတကမၣ်ဘၣ်ဘၣ်လီၤမး. အခီမီန့ၣ် အဝဲနာ်က့န့ၣ် တဲဝဲယၤန့ၣ်က့လီၤမးနီၤ. สามพี่น้องนี่คืออารากันเนี่ยยังเป็นของอินเดียอยู่ ซึ่งจะพูดต่อไป แต่ว่าเขาบอกว่าเดี๋ยวยึดเนปิดอร์ หรือไม่ก็ปิดล้อมเนปิดอร์ให้ยอมแพ้ก่อน ที่เหลือค่อยว่ากัน คือบางท่านก็จะบอกว่าจะไม่มีการรบต่อ ผมไม่เชื่อ เพราะว่ามันจะต้องมีการแย่งชิงพื้นที่กัน ไม่มากก็น้อย ในชนกลุ่มน้อยต่างๆ นะครับ จะต้องแย่งพื้นที่กันเพื่อจะบอกว่าผมอยู่ตรงนี้นะ ခီမီအဲၣ်ဒိးတဲဝဲဒၣ် တၢ်ဒုးလၢ အဝဲ access ဒီး NUG မ့ၢ်ဝံၤဘၣ်ဆၣ်သနာ်က့န့ၣ် လၢကလုာ်လၢပၢၢ်ဆၢတၢ်ကဒဲကဒဲန့ၣ် အဝဲကဂုာ်လိာ်သးတၢ်လီၢ်ဒံးမး တဲဝဲ. မ့ၢ်တဂုာ်လိာ်သးဒိၣ်ဒိၣ်ထီထီဝဲနာ်က့န့ၣ် တၢ်ဘၣ်ဂ့ၢ်ဂူာ်န့ၣ်ကအိၣ်ဒံးမး တဲဝဲ. อันนี้จะเกิดความระส่ำระสายต่อไป ตรงนั้น แต่ว่าคือถ้ากับชนกลุ่มน้อยที่เป็นฝั่งผู้ต่อต้านกับกองทัพพม่านะคะ การเผด็จศึกหรือว่าคือการปะทะกันเนี่ย ท่านพงศกรประเมินถึงเมื่อไหร่ ตอนนี้เขาแค่ปิดล้อม ปิดล้อม ซึ่งตอนนี้คือจากทางจีนเนี่ยคือเสร็จแล้วนะ ไม่ต้องพูดแล้ว อยู่ทางเหนือนี่จบไปแล้ว ทางอินเดียไม่ต้องพูด เพราะอารากันเขาจัดการแล้ว ใช่ไหม แล้วก็ช่องทางที่จะส่งน้ำมันไปจีน แก๊สอะไรต่างๆ ในทางท่าเรือนี่กำลังจะเสร็จแล้ว ท่าเรือชิตาเวอะไรเนี่ยโดนไปแล้ว เหลือแต่ว่าตัวปลายท่อจริงๆ เนี่ย ซึ่งไม่ต้องถึงขนาดนั้นนะ แค่อารากันคุมท่อคุณก็เสร็จแล้ว จีนเนี่ยถึงได้มีปัญหาว่า เอ๊ะ จะทำยังไงดี ตอนนี้ก็เลยจะมาคุยกับทางมินอ่องหล่าย บอกว่า หรือกับทางซูจีเนี่ย ว่าจะขอจบได้ไหม จบแค่นี้แล้วขอท่อไว้ ခီမီလၢတၢ်ပဲာ်ထံနီၤဖးဖီခိၣ်န့ၣ် ဘၣ်ဃးလၢတၢ်ဒုးလၢတၢ်ဖီခိၣ်တပၤဒီး ခီမီအဲၣ်ဒိးတဲဝဲဒၣ်လၢတရူး ဒ်သိးလၢတရူးတၢ်မိၣ်န့ၢ်သးလီအသိးန့ၣ် လၢထီၣ်ပှဲၤထီၣ်လံမး. နာ်က့ခဲန့ၣ် အိၣ်တ့ၢ်က့ၤဒၣ်လၢတရူးလၢ အိၣ်ဒီးတရူးအိၣ်ဒၣ်လၢ India တပၤမး. လၢ India တပၤနာ်က့န့ၣ် အဲၣ်ဒိးတဲဒၣ်လၢဘူးကလၢထီၣ်ပှဲၤထီၣ်လံယ့ၢ်မး အဲၣ်ဒိးတဲဒၣ်ခီမီန့ၣ် အဝဲဒၣ်လၢပယီၤအဂီၢ်န့ၣ် ခီမီန့ၣ် ဘၣ်ဃးလၢ အဒိအဲၣ်ဒိးတဲဝဲဒၣ်လၢ နေပြည်တော် န့ၣ် ခီမီလၢတၢ်ခၢၣ်သးန့ၣ် ပှၤဝီတရံးအီၤန့ၣ် ခီမီအဲၣ်ဒိးတဲဝဲဒၣ် န့ၢ်ဖးအါလံမး အဲၣ်ဒိးတဲဝဲယၤန့ၣ်မးနီၤ. นี่เป็นเรื่องที่กำลังเพิ่งเกิดเมื่อวานหรือวันนี้เพิ่งเกิด มันเลยจะเกิดการระส่ำระสายว่า เอ๊ะ แล้วชนกลุ่มน้อยจะบุกต่อไหม เพราะว่าจีนเหมือนจะพยายามจะบังคับให้หยุด แล้วตอนนี้จะเหลือเฉพาะมินอ่องหล่ายกับทางด้าน เรียกว่าสายประชาธิปไตยแล้วกันนะ แต่ทั้งหมดเนี่ย แม่ฮ่องสอนเนี่ยถูกปิดไปแล้วโดยกะเหรี่ยง ก็เหลือแต่ย่างกุ้งส่งขึ้นมานะครับ ခီမီန့ၣ် အဝဲတဲဝဲဒၣ်ခီမီတဲဝဲဒၣ်တၢ်ဒုး အဲၣ်ဒိးတဲဝဲဒၣ်တၢ်ဒုးလၢကဲထီၣ်သးလၢ အဝဲဒၣ်ကီၢ်ပယီၤကီၢ်သ့ၣ်တဖၣ်န့ၣ် ပှၤလၢအဲၣ်ဒိးခဲန့ၣ် တၢ်လၢပှၤမၤကဲ အဲၣ်ဒိးပှၤပံးဝဲဒၣ် အဲၣ်ဒိးတဲဝဲဒၣ်ပှၤပံးဝဲဒၣ် နေပြည်တော် မး အဲၣ်ဒိးတဲဝဲဒၣ်လၢမဲဆီးတပၤန့ၣ် တဲဝဲဒၣ်လၢပှၤကညီန့ၣ် ခီပံးဝဲဒၣ် ခီမီလၢတၢ်ဖီခိၣ်တပၤအီၤဒုဒီး အဲၣ်ဒိးတဲဝဲတရူးသ့ၣ်တဖၣ်န့ၣ် ဆီၣ်ဆၢမၤစၢၤဝဲဒၣ် ကလုာ်လၢဖီဒၣ် ကလုာ်လၢပၢၢ်ဆၢသ့ၣ်တဖၣ်န့ၣ် ပံးဝဲဒၣ် မ့မ့ၢ်လၢ India တပၤအီၤဒုဒီး ခီမီန့ၣ် ယသးလၢရခၢၣ်သ့ၣ်တဖၣ်ဒီး India ဆီၣ်ထွဲအီၤ ခီမီန့ၣ် အဝဲပံးဝဲဒၣ် ခီမီန့ၣ် အဲၣ်ဒိးတဲဝဲဒၣ် နေပြည်တော် န့ၣ် အတၢ်န့ၣ် ပံးသးဘူးကလၢာ်လံမး. พะโคอยู่ข้างบนเนี่ย เขายึดได้หนึ่งสายแล้ว มันมีสายเอ็กซ์เพรสเวย์ คือสาย เขาเรียกอะไรอะ အဲၣ်ဒိးတဲဝဲဒၣ်လၢပကိ လၢပကိတပၤန့ၣ် အဝဲပကိတပၤန့ၣ် ကျဲလဲၤဝဲဒၣ်လၢ နေပြည်တော် န့ၣ် အိၣ်ခံဘိမး အိၣ်ဝဲဒၣ်လၢကျဲလီၢ်လံၤတဘိဒီး ကျဲသီၣ်တဘိမး န့ၣ်ကျဲလီၢ်လံၤတဘိအီၤဒုန့ၣ် အဲၣ်ဒိးတဲဝဲဒၣ်လၢ ခီမီန့ၣ် ပှၤလၢအဖီၣ်တၢ်စုကဝဲၤမ့ၢ်ဂ့ၤ ပှၤလၢအပၢၢ်ဆၢသ့ၣ်တဖၣ်န့ၣ်န့ၣ် နုာ်လီၤပံးဝဲဒၣ်န့ၣ်လံမး လၢကျဲလီၢ်လံၤတဘိန့ၣ် အိၣ်ဒၣ်ကဒါလၢကိးဝဲဒၣ်လၢ ကျဲလၢအသီ ပတမၤလၢကိးဝဲဒၣ်လၢ expressway တဘိန့ၣ်ဒု တၢ်တဘိဒုတန့ၢ်ဒံးဘၣ်မး. အဃိန့ၣ် အဲၣ်ဒိးတဲစ့ၢ်ကီးဝဲဒၣ်လၢ အဝဲကတဲခဲကီးတကဲး အဲၣ်ဒိးတဲစ့ၢ်ကီးဝဲဒၣ်လၢ ကျဲလၢကျဲခံဘိန့ၣ် တၢ်ပံးအီၤမ့ၢ်ဝံၤလံဘျီန့ၣ် ခီမီ နေပြည်တော် န့ၣ် အဝဲဟူးတန့ၢ်လၢၤဘၣ်မး တဲဝဲဒၣ် အဝဲန့ၣ် အဝဲဒၣ် နေပြည်တော် န့ၣ် အဝဲဟူးဝဲတန့ၢ်လၢၤဘၣ် အဲၣ်ဒိးတဲဝဲဒၣ်မးနီၤ. ทางด่วน แล้วก็ทางเก่า ทางเก่ายึดแล้ว เหลือแต่ทางด่วน ซึ่งทางด่วนเนี่ย ทางรัฐบาลทหารพม่านี่มันตั้งไว้เต็มที่เลย เหลือจุดเดียว คือทั้งหมดเนี่ยของประเทศพม่าเหลือแค่จุดเดียว ถ้าจัดการ ที่ยังไม่ถูกตีแตก เหลือ ถ้าจุดเดียว คือถนนใหญ่ที่เป็นทางด่วนเนี่ยนะ ถ้าโดนเมื่อไหร่ก็คือจบ จบก็คืออะไร ไม่มีอาหารการกิน ไม่มีอะไร น้ำมันส่งอะไรไม่ได้เลย จบ พอจบก็ไม่ใช่จบอยู่ดีก็วันนี้พรุ่งนี้จบนะ คือจบคือเหมือนกับว่าคุณเสร็จแล้ว แล้วก็นั่ง เขาก็นั่งคอย เมื่อไหร่ยอมแพ้ အခီမီန့ၣ် တဲဝဲဒၣ် ပှၤပံးဝဲဒၣ်ကျဲ ကျဲလဲၤလၢ နေပြည်တော် န့ၣ် ခီမီအိၣ်လၢဝ့ၢ်တကူၣ်ကျဲ နေပြည်တော် န့ၣ် ကျဲအိၣ်ခံဘိဒီး ကျဲခံဘိန့ၣ် ဒ်လၢပှၤပံးအီၤမ့ၢ်န့ၢ်လီၤန့ၣ် နေပြည်တော် န့ၣ် ခီမီတဲဝဲဒၣ်လၢ အကျဲကတၢၢ်လံမး. အဃိန့ၣ် အိၣ်ဒၣ်ကဒါလၢအဝဲ မ့ၢ်အကတဲသကိးတၢ် မ့တမ့ၢ်အီၤဒ်န့ၣ် အဝဲက အဂုၤလီၢ်ခံ ခီမီန့ၣ် အဲၣ်ဒိးတဲဝဲဒၣ်လၢ အခ့ၣ်ဃၣ်ဝဲဧါ မ့တမ့ၢ်အကတဲသကိးတၢ်ကမၤတခါခါ အိၣ်ဒၣ်လၢပှၤလၢကဝီၤတၢ်သ့ၣ်တဖၣ်န့ၣ် အဝဲကဘၣ်အိၣ်ခိးဝဲလီၤ. အဲၣ်ဒိးတဲဝဲဒ်န့ၣ်မးနီၤ. ก็จบเลย ค่ะ ก็แปลว่าคือใกล้ที่จะถูกยึดอำนาจเบ็ดเสร็จเกือบ 100% คือเขาจะต้องทำก่อนหน้าฝน คือยังไงต้องทำก่อนพฤษภานี้ ซึ่งก็เหลือ 2-3 เดือน น่าจะแถวๆ นี้แหละ พอยึดอำนาจเสร็จแล้วเนี่ยก็มาคุยว่า ပှၤတဂၤအံၤန့ၣ်အီၤဒ်န့ၣ် အဝဲဒၣ် အလၢတၢ်ပဲာ်ထံနီၤဖးဖီခိၣ်န့ၣ် တဲဝဲဒၣ် တနံၣ်ညါတချုးလၢတၢ်စူၤခါဒံးဘၣ်, ခီမီတချုးလၢ August ဘၣ်န့ၣ် အဝဲဒၣ် တဲဝဲဒၣ်ပှၤလၢ ပၢၢ်ဆၢသ့ၣ်တဖၣ်န့ၣ် အမ့ၢ်အဲၣ်ဒိးကဝီၤတံၢ်ဃာ်န့ၢ်ပြီးတော့န့ၣ် ကဘၣ်မၤဝဲဒၣ်တချုးလၢ ကွဲးဒၣ်မူခိၣ်စူၤလီၤဒံးဘၣ်မး တချုးလၢ August ဘၣ်မး တဲဝဲဒၣ် မ့ၢ်တလၢဝဲ August လီၤဒ်န့ၣ် ခီမီန့ၣ် အကစဲးလဲၣ်ဒီးလၢခံတနံၣ်လီၤ အဲၣ်ဒိးတဲဖိယဲန့ၣ်မးနီၤ. ว่ายังไงนะครับ เอายังไงนี่ก็มีปัญหาอีก เพราะว่าอย่างที่เรียนให้ทราบว่าชนกลุ่มน้อยเนี่ยเขาก็จะแย่งกัน แย่งพื้นที่กัน ซึ่งไม่มาก อ่ะ พูดตรงๆ ก็ได้ อย่างเจ้ายอดศึกกับว้าแดงเอาไง เพราะว้าแดงเขาพยายามจะตีลงมา ว้าแดงเป็นจีน เจ้ายอดศึกเป็นไทยใหญ่ အခီမီန့ၣ် တဲအဲၣ်ဒိးတဲပၠးလၢကလုာ်သ့ၣ်တဖၣ်လၢပၢၢ်ဆၢသ့ၣ်တဖၣ်န့ၣ် တၢ်ဘၣ်ဂ့ၢ်အိၣ်ဝဲ ဟ့ၣ်ဝဲဒိဝဲသိးလၢ ဝါဒီးဝဲဒၣ်ယိၤသ့ၣ်တဖၣ်န့ၣ် ခီမီန့ၣ် ဝါဃီဒ်န့ၣ် အဲၣ်ဒိးမၤလဲထီၣ်တၢ် အဲၣ်ဒိးမၤလဲထီၣ်အတၢ်လီၢ် နာ်က့ခီန့ၣ် ကၠီယီၢ်စုးယဲသိးလၢ ယိၤနာ်က့န့ၣ် တဟ့ၣ်ဝဲဒၣ်ဘၣ် နီၢ်ကီၢ်န့ၣ် အဲၣ်ဝဲဒၣ်က့ဘၣ်အဃိန့ၣ် ပှၤခံဒူၣ်န့ၣ် တၢ်ဘၣ်ဂ့ၢ်အိၣ်န့ၣ်ကအိၣ်လီၤ ခါဆူညါန့ၣ် ဘၣ်သ့ၣ်သ့ၣ်မး အဲၣ်ဒိးတဲဝဲဒၣ်နီၤ. คนละพวกกันนะ คนละเชื้อชาติกัน အခီမီန့ၣ် ဝါန့ၣ် အဝဲခီမီန့ၣ် လဲၤဝဲလၢတရူးကလုာ် ဒီးမ့မ့ၢ်လၢ ကၠီသီကၠီယီၢ်စုးဘၣ်န့ၣ် ကဲဝဲဒၣ်ယိၤကလုာ်အဃိန့ၣ် ပှၤခံဒူၣ်န့ၣ် ယကလုာ်တဒ်သိးဘၣ်အဃိန့ၣ် အဝဲန့ၣ် အကမၤဝဲဒ်လဲၣ်မး လၢကဘှီရှဲဝဲဒၣ်တၢ်ဂ့ၢ်ကီဝဲန့ၣ်မးနီၤ. นี่ตัวอย่าง อาระกันจะทำยังไง เพราะว่าถ้าอาระกันยังยึดอยู่อย่างเงี้ย จีนจะไม่ได้ท่อ အခီမီန့ၣ် အဲၣ်ဒိးတဲဂၤတခါဒီး အရကၤန့ၣ် အဝဲမ့ၢ်ဟံးဝဲတၢ်လီၢ်မ့ၢ်လဲၣ်ဒီး ဒ်အမ့ၢ် ဆီၣ်ထွဲမ့ၢ်အါထီၣ်ဒီး ဟံးတၢ်လီၢ်မ့ၢ်န့ၢ်အီၤန့ၣ်န့ၣ် အဝဲန့ၣ် တရူးလၢအဝဲအဲၣ်ဒိး တရူးအဝဲဒၣ်သိကျိၤလၢအိၣ်လၢအရခၣ်ပီၣ်လဲၣ်ပူၤန့ၣ် အဝဲန့ၣ် တရူးနာ်က့န့ၣ် တန့ၢ်ဘၣ်ဝဲလၢၤဘၣ်. အဝဲန့ၣ် ကကဲဝဲတၢ်ဂ့ၢ်ကီလၢ ကကဲဝဲတၢ်ဂ့ၢ်ကီတခါယဲၢ်မး. ผมไม่ได้ท่อ จีนก็พยายามจะให้เลิก จะทำไง อินเดียไม่ยอมครับ อินเดียเพราะว่าอาวุธต่างๆ อาระกันอินเดียส่งให้ทั้งนั้น အခီမီန့ၣ် India ဃီန့ၣ် လၢတရူးကလဲၤဒိၣ်စိဒၣ်လၢအရခၣ်ပီၣ်လဲၣ်ပူၤ India ဒီးတတူၢ်လိာ်ဘၣ်. မ့ၢ်ဝဲလၢ India ဒီးတရူးန့ၣ် အကဲတၢ်ဂ့ၢ်ကီလၢ ပမ့ၢ်တဲတၢ်ကတိၤလၢန့ၣ် အတကျိၤအတဖီလာ်သးဒိၣ်ဒိၣ်ဘၣ်မးနီၤ. အဃိန့ၣ် ကကဲတၢ်ဂ့ၢ်ကီမ့ၢ်န့ၣ် ဖးဒိၣ်တခါ อินเดียไม่พูดเลยนะ ไม่มีใครรู้เลยว่าเป็นตัวส่งให้อาระกัน ผมก็ไม่เข้าใจเหมือนกัน มีอาวุธเต็มไปหมดเลย ถ้าเป็นอย่างนี้ทั้งจีนทั้งอินเดียก็ปกติเขาสู้ที่ชายแดนแล้วจะเอายังไง มันยุ่งไปหมดเลยนะ เห็นไหม โอ้ หลายๆ ฝ่ายยุ่งไปหมดเลย แล้วต่างฝ่ายต่างจะชิงอำนาจ ชิงพื้นที่ ชิงทรัพยากรกัน หรือไม่ก็อินเดียจะจัดการจีนด้วยการล็อกไอ้ท่อน้ำมันให้ได้ แล้วจีนต้องมาเจรจาแลกผลประโยชน์ในดินแดนที่เป็นข้อพิพาทระหว่างอินเดียกับจีนไหม คุณจะเอาไหม คุณอยากได้น้ำมัน 10% คุณเนี่ย ผมปล่อยให้นะ แต่คุณต้องยอมข้างบนทางด้านอสงคสามข้างบนเนี่ย คุณจะเอากับผมไหม อันนี้มันเริ่มยุ่งแล้ว แสดงว่าคือสงครามในพม่าในยกที่หนึ่งระหว่างกลุ่มต่อต้านกับฝ่ายกองทัพกำลังจะจบลง แต่ว่ายกที่สองระหว่างประเทศมหาอำนาจจีน อินเดีย แล้วก็กลุ่มชาติพันธุ์เขายังรบกันต่อ ชาติพันธุ์รบกันเอง โดยมีจีนเขาเรียกว่า proxy war အခီမီဒီးတဲဝဲဒၣ်လၢ လၢတၢ်ပဲာ်ထံနီၤဖးဖီခိၣ်န့ၣ် တၢ်ဒုးလၢ NUG ဒီး စဲးကဘၣ်စၢၤဒီးကကဝံၤလီၤတဲဝဲဒၣ်, ကကတၢၢ်ဘၣ်သနာ် တၢ်ဒုးလၢအဝဲဒၣ်ခီမီကလုာ်ကဒဲကဒဲ ကလုာ်ကဒဲကဒဲဖီခိၣ်ဒီးတဝံၤဒံးဘၣ်တဲဝဲဒၣ် ခီဖျိလၢ ကီၢ်လီၤဆီဒၣ်တၢ်ပှၤအိၣ်လၢဒၣ်တရူးကီၢ်ဒီး India ကီၢ်သ့ၣ်တဖၣ်ဘၣ်စၢၤဒီး တၢ်ဘၣ်ဂ့ၢ်ဝံၤန့ၣ်ကအိၣ်ဒံးတဲဝဲဒၣ်, တၢ်ဒုးတၢ်ယၤကအိၣ်ဒံး အဲၣ်ဒိးတဲ สงครามตัวแทนก็จะส่งมา พม่าจะยังไม่สงบ น่าจะยัง အဃိန့ၣ် အဲၣ်ဒိးတဲဝဲဒၣ်ကီၢ်ပယီၤန့ၣ် လၢကကဲဝဲထံကီၢ်တဘ့ၣ်လၢတၢ်ဒုးတၢ်ယၤတအိၣ်ဘၣ်န့ၣ် ကီဒိၣ်မးမးတဲဝဲဒၣ်. แต่แล้วไอ้ที่จะไปกว่านั้นอีกอะ รัฐบาลของพม่าเนี่ย ที่จะมาเป็นประชาธิปไตยเนี่ย คุณจะเป็นแบบสหพันธรัฐ คือคุมทั้งประเทศไหม หรือจะกลายเป็นแบบยุโรป คือเป็นรัฐเล็กๆ ก็นั่นอีกรอบหนึ่ง အခီမီဒီးတဲဝဲဒၣ်တၢ်ဒုး ခီမီ NUG ဒီး SAC န့ၣ် ဒုးလိာ်သးမ့ၢ်ဝံၤဘၣ်ဆၣ်သနာ်က့န့ၣ် ကီၢ်ပယီၤန့ၣ် ကကဲထီၣ်ဝဲ federal မ့ၢ်ဂ့ၤ ကကဲဝဲဒၣ် union ဒ်သိးလၢ Europe န့ၣ် Europe န့ၣ် ကီၢ်အိၣ်တဘ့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 ၣ်လီၤဆီဒၣ်ဝဲန့ၣ် ကိးဝဲဒၣ်လၢ European Union အဝဲန့ၣ် တမ့ၢ်ဝဲဒၣ် federal ဘၣ်မးနီၤ. အဃိန့ၣ် တဲဝဲဒၣ်ကီၢ်ပယီၤန့ၣ် မ့ၢ်ကကဲထီၣ်ဝဲဒၣ် အကကဲဝဲဒၣ်လၢဒ်သိး Europe Union မ့ၢ်လီၤန့ၣ် မ့ၢ်လၢဒ်သိးလၢ federal အီၤဒ်န့ၣ် တဲဝဲဒၣ် တမ့ၢ်လၢအညီဘၣ်မး တဲဝဲဒၣ် အကဲထီၣ်သးတသ့ဘၣ် federal န့ၣ် เพราะว่าตัวของ NLD เนี่ย ขององซานเอง สมัยที่เขามีอำนาจอยู่เนี่ย ถึงแม้ทหารจะมาคุมเนี่ย เขาก็ไม่ได้แสดงว่าเขาจะดูแลชนกลุ่มน้อย ไอ้ที่เคยสัญญาจะให้อะไรก็ไม่ได้ให้ ชนกลุ่มน้อย เท่าที่ผมทราบเนี่ย ไม่ชอบองซาน คุณต้องทำยังไง ถ้า าอองซานมาเขาก็ไม่เอาด้วย คนอื่นก็เป็นลูกน้องอองซานอีก จะทำไง เนี่ยเป็นเรื่องที่มันพูดยากไปหมดอะ เราก็จะเริ่มที่จะไม่ยอม เมื่อไม่ยอมคุณก็ต้องแยกตัว ถ้าแยกตัวหรือจะกลับมาใหม่ ถ้าเป็นสหพันธรัฐเนี่ย โดยพื้นฐานเนี่ย ประเทศที่เป็นรัฐบาลกลางก็จะดูแลเรื่องทหาร เรื่องต่างประเทศใช่ไหม ก็แปลว่าคุณต้องปลดอาวุธ แล้วเวลาที่คุณรบกับพรรคพวกคุณมาเป็นสิบสิบปีเนี่ย แล้วอยู่ดีให้เลิก อาวุธโยนทิ้ง แล้วเราจะอยู่กับเขา ไม่แน่จะทำ အခီမီန့ၣ် အဲၣ်ဒိးတဲဝဲဒၣ်လၢ တၢ်လၢ federal န့ၣ် fundamental န့ၣ် အခီမီန့ၣ် ပှၤလၢဖီၣ်စုကဝဲၤသ့ၣ်တဖၣ်န့ၣ် ဘၣ်ပာ်လီၤတၢ်စုကဝဲၤလီၤ. အဃိန့ၣ် federal fundamental လၢကီကီဘ့ၣ်ဒဲးကကၣ်လီၤ. အခီမီန့ၣ် ပှၤလၢ အဝဲဒၣ် fundamental န့ၣ် လဲၤယါန့ၣ်မ့ၢ်နီၤ အခီမီအခီၣ်ထံးန့ၣ် အခီမီန့ၣ် မ့ၢ်အဲၣ်ဒိး federal န့ၣ် နကဘၣ်ပာ်လီၤတၢ်စုကဝဲၤလီၤ. အခီမီန့ၣ် ပှၤလၢအဒုးလိာ်သးနံၣ် အဲၣ်ဒိးတဲဝဲဒၣ်ပှၤလၢအဒုးလိာ်သးနံၣ်ပှဲၤလါပှဲၤန့ၣ် ပှၤသ့ၣ်တဖၣ်န့ၣ် နကမၢပာ်လီၤတၢ်စုကဝဲၤဒုး တမ့ၢ်လၢကပာ်လီၤမး တဲဝဲဒၣ်. အခီမီန့ၣ် အဝဲန့ၣ် အဝဲအဲၣ်ဒိးတဲဝဲယါန့ၣ်မ့ၢ်နီၤ ทำอย่างนั้นละมั้ง ใช่ไหม ประเทศไหนที่พอจะออกทะเลได้ มีการติดต่อ อย่างทางเหนือเนี่ย ถ้าเขาอยู่กับจีนก็จบเลย อย่างโกกังเป็นชาวฮั่นแท้ๆ အဒိန့ၣ် အဲၣ်ဒိးတဲဝဲဒၣ်ယၤသိးလၢ တၢ်ဖီခိၣ် ပှၤအိၣ်လၢတၢ်ဖီခိၣ်တကုာ်န့ၣ် အဒိ အခီမီန့ၣ် လၢခါဆူညါန့ၣ် အလီၢ်လၤအိၣ်လၢကက့ၤကဲထီၣ်က့ၤဝဲတရူးအထံကီၢ်ဒီး ကကဲထီၣ်က့ၤဝဲတရူးထံဖိကီၢ်ဖိ မ့ၢ်ဝဲလဲၣ်. အဝဲန့ၣ်မ့ၢ်တၢ်ကျဲဟးထီၣ်တဘိယဲၢ်မး ခီမီန့ၣ် ခီမီအိၣ်ခုးမ့ၢ်တသ့ဘၣ်လီၤန့ၣ် တအိၣ်ခုးမ့ၢ်တသ့ဘၣ်န့ၣ် ဘၣ်အိၣ်လီၤဖးလီၤမး အဲၣ်ဒိးတဲယဲၢ်မး. အဃိန့ၣ် လၢအိၣ်လီၤဖးဘၣ်အဃိန့ၣ် ဘၣ်လၢတၢ်ဖီခိၣ်ဒီး မ့ၢ်အိၣ်ဃုာ်ဝဲဒၣ်ဒီးတရူးဒီး ဝံၤလီၤမး ယသိးလၢကချ့ၣ်မ့ၢ်ဂ့ၤ ယသိးလၢဝးမ့ၢ်ဂ့ၤ အဘိစၢ်အဲၣ်ဒိးတဲဝဲယဲၢ်န့ၣ်မး ကိးကၣ်မ့ၢ်ဂ့ၤမးနီၤ เขาก็คุยกับกระชิ่ง กระชิ่ง ลงมาถึงวาแดง อยู่กับจีนไหม อยู่ก็จบไปเลย เขาก็แยกเป็นมณฑลของจีนไปเลย ไม่เห็นจะยากเลย ง่ายกว่าที่จะอยู่กับพม่า ซึ่งถนนหนทางก็มาไม่ถึง อะไรก็มาไม่ถึงใช่ไหม แล้วเงินทองมาก็เข้ารัฐบาลกลางหมด ตัวเองก็ไม่ได้อะไร แต่อยู่กับจีน จีนก็เจริญมาก เป็นเบอร์หนึ่งเบอร์สองของโลก ไม่ดีกว่าเหรอ เอา ไม่ต้องไปไกล เอาตรงชิน หรือว่าตรงยะไข่เนี่ยนะ หรือแม้แต่จะเป็นสกายที่เป็นสายที่มันจะไปใกล้กับอินเดียเนี่ย อินเดียเป็นซูเปอร์ไฮเวย์มา บังคลาเทศเป็นซูเปอร์ไฮเวย์มา ส่วนของพม่าทำดินแดงๆ ไปสามเส้น โอ้ เขาอยากอยู่ด้วยหรือเปล่ายังไม่แน่ใจ แล้วกำลังทหารเขาจะไปทิ้งไหนถ้ามาอยู่ด้วย คือไปอยู่ด้วยก็เตรียมจน อันที่หนึ่ง อันที่สองก็คือคนที่รบมาด้วยกันจะทำยังไง นี่คือเรื่องใหญ่ที่ต้องคิดใช่ไหมครับ แล้วทางฝั่งเนี่ย ทางฝั่งกะเหรี่ยง ฝั่งอะไรต่างเนี่ย กะเหรี่ยงเขาดีหน่อย เขาคุยกับมอญได้ เขาออกทะเลได้ เขาอาจจะตั้งเป็นรัฐก็ได้ ก็เป็นเรื่อง အခီမီန့ၣ် တဲဝဲဒၣ်ပှၤလၢအိၣ်လၢ India ကီၢ်တပၤန့ၣ်ဒီး မ့ၢ်တဲသကိးဒီး India ဒီး မ့ၢ်မၤသကိးဒီး India ဒီး အခီမီန့ၣ် ကဲဝဲဒၣ်ကျဲတဘိယံာ်လီၤ. ပှၤနာ်က့လၢအတၢ်မၤသကိးဘၣ်အဃိဒီး ခီမီတဲသကိးန့ၢ်ထဲလဲၣ်ဒီး တသ့ၣ်ညါဘၣ်. တဲဝဲမ့ၢ် အခီမီန့ၣ် ယကွၢ်လၢပှၤ analyze ဝဲဒၣ်ကီၢ်ပယီၤတၢ်ဂ့ၢ်န့ၣ် တဘျုးခါညါမး. ယကွၢ်လၢယိၤ analyze မ့ၢ်ဂ့ၤ, လၢတရူးမ့ၢ်ဂ့ၤ, လၢ India မ့ၢ်ဂ့ၤန့ၣ်, အဃိန့ၣ် ပှၤကညီန့ၣ် အဝဲအိၣ်ဒီးအတၢ်ခွဲးတၢ်ယာ်လၢကကဲဝဲထံသဘျ့ကီၢ်သဘျ့န့ၣ် 100% လီၤ. အဝဲန့ၣ်လၢအဝဲတၢ်ခွဲးထံနီၤဖးဘၣ်အဃိန့ၣ် တဲဝဲဒၣ်ပှၤကညီန့ၣ် ကဲဝဲပှၤတဒူၣ်လၢအညီကတၢၢ်လီၤမး လၢကသူၣ်ထီၣ်အကစၢ်ထံကစၢ်ကီၢ်တၢ်သဘျ့အဂီၢ်န့ၣ် ခီဖျိအိၣ်လၢပီၣ်လဲၣ်မး အဃိန့ၣ် လၢတၢ်တဲဘၣ်အဃိန့ၣ် တဲဝဲယါလဲၣ်ခီမီန့ၣ် ပှၤကညီဒီးတလၢာ်န့ၣ် မ့ၢ်တဲသကိးတၢ်ဒီး တၢ်သးလီၤပလၢာ်မ့ၢ်န့ၣ် အဝဲန့ၣ်သူၣ်ထီၣ်ဝဲကစၢ်ကီၢ်ဒီးဝံၤလီၤမးဒီးတၢ်ဂ့ၢ်ကီတအိၣ်ဘၣ်. เรื่องของเขานะครับ ทางไทยใหญ่เนี่ยอยู่ข้างบนเนี่ยเขาก็อยู่ในที่ปลอดภัยอยู่บนเขา เขาจะเป็นรัฐอิสระหรือว่าอาจจะอยู่กับไทยก็ได้ เพราะว่าภาษาไทยก็คุยกันหมดอะ ภาษาทงภาษาไทยตั้งแต่เจ้ายอดศึกตั้งแต่แม่ฮ่องสอนนะ အခီမီန့ၣ် လၢအဝဲတဲဘၣ်ဃးလၢကၠီယီၢ်စုးလၢထါယဲၢ်သ့ၣ်တဖၣ်န့ၣ် အဒိ မ့ၢ်တအဲၣ်ဒိးအိၣ်ဘၣ်ဒီးပယီၤဘၣ်န့ၣ် မ့ၢ်အဲၣ်ဒိးဟဲက့ၤအိၣ်ကဒါက့ၤဒီးလၢယိၤကီၢ်ဒၣ်လဲာ်န့ၣ် အခွဲးယာ်အိၣ်မး. အခီမီဒၣ်လၢကီၢ်ပယီၤကီၢ်န့ၣ် အဝဲန့ၣ် ပတခါန့ၣ် လၢပဘၣ်နၢ်ပၢၢ်လၢ ကီၢ်ပယီၤန့ၣ် တၢ်တ့ထီၣ်အဂီၢ်န့ၣ် တၢ်တ့ထီၣ်လံဒီးလၢတၢ်ကသူၣ်ထီၣ်ထံကီၢ်တဘ့ၣ်အဂီၢ်ဘၣ်. ကီၢ်လီၤဝါတ့ထီၣ်ဝဲဒၣ် ကိးလၢ Burma Map န့ၣ် လၢ colonization အဂီၢ်လီၤ. တမ့ၢ်လၢက build ဝဲဒၣ်အ country ကသူၣ်ထီၣ်ထံကီၢ်အဂီၢ်ဘၣ်မး. အဃိန့ၣ် တၢ်ဂ့ၢ်ဝဲန့ၣ် အိၣ်ဝဲဒၣ်တၢ်န့ၣ်လီၤ. အခီမီန့ၣ် အဝဲန့ၣ် ခီမီပှၤလၢအိၣ်ဝဲဒၣ်လၢ ပှၤအိၣ်ဝဲဒၣ်လၢ ကိးဝဲဒၣ်လၢ ကိးလၢကီၢ်ပယီၤလၢကီၢ်လီၤဝါတ့ထီၣ်တဘ့ၣ်န့ၣ် ပှၤသ့ၣ်တဖၣ်န့ၣ် အိၣ်ဒီးခွဲးယာ်လၢလၢပှဲၤပှဲၤလီၤ. လၢကထုးဖးသးမ့ၢ်ဂ့ၤ, လၢကက့ၤအိၣ်ဒီးတရူးမ့ၢ်ဂ့ၤ, ကက့ၤအိၣ်ဒီးယိၤမ့ၢ်ဂ့ၤ, ကလဲၤအိၣ်ဒီး India မ့ၢ်ဂ့ၤ, ကသူၣ်ထီၣ်ကစၢ်ကီၢ်လီၤဆီမ့ၢ်ဂ့ၤန့ၣ် အခွဲးယာ်အိၣ်လီၤမး. အဝဲန့ၣ် အဝဲတဲဃုာ်ဝဲဒၣ်တၢ်ဂ့ၢ်တခါန့ၣ်ဖးမး. ခီမီဒၣ်တမ့ၢ်တၢ်လၢဂ့ၤကီ อยู่แถวแม่ฮ่องสอนเนี่ย ไล่ไปถึงสุดของเชียงใหม่เชียงราย ก็คือขึ้นไปถึงเชียงตุงเนี่ย ก็ใช้ภาษาไทยกันหมด ใช้เงินไทยกัน ดังนั้นไอ้ความที่จะรวมชาติกันเรียบร้อย แล้วก็จะมาอยู่กับไทยก็ง่ายขึ้น เหมือนกับทางข้างบนที่ไปอยู่กับจีน สมมติว่าเป็นเจ้าศึกจะเป็นประเทศ เป็นรัฐเล็กๆ อยู่เนี่ย แล้วเกิดทางว้าเขาไม่ยอมไปอยู่กับจีนนะ เป็นว้าแดง แล้วเขาอยากจะส่งยาเสพติดเข้ามาในไทยเนี่ย เขาต้องปะทะกับเจ้ายอดศึก อันนี้มันเป็นปัญหาหมด เรื่องของผลประโยชน์ที่มันทับไปทับมาต่าง แต่ว่าคือเขาจะแตกเป็นเสี่ยงๆ กระจายตัวกันเป็นรัฐอิสระ รูปแบบมันน่าจะเป็นแบบนั้นใช่ไหมคะ คือการจะรวมแพ็คกันเป็นแบบเดิมเนี่ย มันเป็นไปได้ยาก ยูเนียนจบ เป็นยูเนียนแบบเดิม การอวสานของยูเนียน มันไม่มีแล้ว ခီမီန့ၣ် အဝဲလၢတၢ်ပဲာ်ထံနီၤဖးဖီခိၣ်န့ၣ် ကီၢ်ပယီၤန့ၣ် ကကဲဝဲ union လၢပယီၤတ့ထီၣ်ဝဲ union လၢခီမီ ကီၢ်စၢဖှိၣ်နာ်က့ဒီး ဝဲပှၤကညီတၢ်ကတိၤန့ၣ် federal ဒီးကီၢ်စၢဖှိၣ် union ဒီးကီၢ်စၢဖှိၣ် အခီမီန့ၣ် ခဲ union အခီမီ ပကတဲမးလၢတၢ်ကတိၤပကမၤလီၤဆီထီၣ်ယဲလၢ union ပမ့ၢ်တဲလၢကီၢ်စၢဖှိၣ်ဆိယဲ ပမ့ၢ်တဲလၢ federal န့ၣ် ကီၢ်အိၣ်ဃုာ်ယဲန့ၣ် အခီမီန့ၣ် အဝဲဒၣ်တဲဝဲဒၣ်လၢကီၢ်စၢဖှိၣ်လၢပယီၤတ့ထီၣ်ဝဲလၢ union ခဲခဲန့ၣ် အလၢအကအိၣ်ဝဲဒၣ် union အဂီၢ်န့ၣ် လၢခါဆူညါအဂီၢ်န့ၣ် တကီထီၣ်မး တဲဝဲဒၣ်ကီထီၣ်တညီလၢၤဘၣ်မး အတဲနီၢ်ဆိဝဲလၢကတၢၢ်လံမး ခီမီန့ၣ် ก็มีที่ว่าสหพันธรัฐที่เขาพยายามที่จะเขียนมา ซึ่งผมไม่เชื่อ အခီမီန့ၣ် အဝဲတဲပ့ၤစ့ၢ်ကီးဝဲဒၣ်လၢတၢ်ကသူၣ်ထီၣ်ဝဲ federal အခီမီန့ၣ် ပတဲမးလၢ federal အီၤဒုန့ၣ် မ့ၢ်တဲလၢပှၤကညီကျိာ်အီၤဒု ဘၣ်တဲလၢကီၢ်အိၣ်ဃုာ်လီၤ မ့ၢ်ဆိကမိၣ် မ့ၢ်လဲၣ် မ့ၢ်တဲလၢ union ဒီး နတဲလၢစၢဖှိၣ် federal နတဲလၢစၢဖှိၣ်ဒီး တၢ်လိၤဒိၣ်ဒိၣ်ဘၣ်. အဃိန့ၣ် အဝဲတဲဝဲဒၣ်န့ၣ် လၢပှၤကသူၣ်ထီၣ်ဝဲဒၣ် ကီၢ်အိၣ်ဃုာ် ကီၢ်စၢဃုာ်ယဲန့ၣ် န့ၣ်လၢပှၤကတ့ထီၣ်ဝဲဒၣ် ခီမီန့ၣ် ခီမီန့ၣ် ကသူၣ်ထီၣ်ဝဲကီၢ်စၢဃုာ်ယဲန့ၣ် အတဲဝဲဒၣ်လၢ အကဲထီၣ်သးတသ့ဘၣ်မး တဲဝဲဒၣ်ကဲထီၣ်သးတသ့ဘၣ် ခီမီန့ၣ် ဖးကီညါမး เพราะฉะนั้นคุณต้องเอากำลังทั้งหมดไปให้กับรัฐบาลกลาง เท่ากับคุณ คำถามก็คือใครจะเป็นรัฐบาลกลางที่มีเสถียรภาพแล้วก็ได้รับการยอมรับจากทั้งหมด ไอ้เนี่ยเรื่องใหญ่ เอา NLD ที่ว่าแน่ๆ เนี่ย อองซานยังไม่ได้เลย แล้วคุณจะทำยังไง คุณจะมีคนมาแทน มีบารมีพอไหม บารมีสูงสุดคืออองซานเท่านั้นเอง แล้วคุณจะเอาใครมาที่เขาชนกลุ่มน้อยจะยอมรับ โอ้ ยาก ดังนั้นก็เลยผมก็ยังเชื่อว่ามันต้องแตกเป็นเสี่ยงแหละ แต่ว่าถ้าเกิดจะรวมกันก็จะรวมแบบสหภาพยุโรป ก็คือว่ามันมีเหมือนเป็นรัฐเล็กๆ อ่ะ แล้วก็มีทหารตัวเอง มีสภา มีอะไรอ่ะ มีรัฐบาลตัวเอง จะมีศาลตัวเอง ซึ่งรู้สึกว่าจะมีบางที่ประกาศมีศาลตัวเองละ จำไม่ได้ว่าของใครนะ แต่พยายามที่จะบอกว่าเขาจะเป็นรัฐของเขาเอง โดยเอาคนที่เขาไปเรียนมาก็มาเป็นผู้พิพากษาอะไรต่างๆ นี่คือวิธีการคิดของเขา ซึ่งผมคิดว่าวิธีการนี้เป็นได้สองอย่าง ก็คือเป็นรัฐอิสระ หรือว่าเป็นสมาพันธรัฐ ซึ่งในโลกนี้ไม่มีแล้วนะ มันหมดไปตั้งแต่ အခီမီန့ၣ် လၢတၢ်ပဲာ်ထံနီၤဖးဖီခိၣ်န့ၣ် ကီၢ်ပယီၤန့ၣ် ကဘၣ်က့ၤကတၢၢ်က့ၤလၢ ပှၤလၢလီၤဆီဒၣ်တၢ်လၢကလုာ်လၢအဒိၣ်သ့ၣ်တဖၣ် ယသးလၢပှၤကညီမ့ၢ်ဂ့ၤ ကချ့ၣ်မ့ၢ်ဂ့ၤ ခီမီကယၤမ့ၢ်ဂ့ၤ ယိၤဒိၣ်မ့ၢ်ဂ့ၤ ရခၢၣ်မ့ၢ်ဂ့ၤန့ၣ် အကဘၣ်ကဲက့ၤထံသဘျ့ကီၢ်သဘျ့လီၤမး တဲဝဲဒၣ် အဝဲန့ၣ်ညီကတၢၢ်န့ၣ် ဟ့ၣ်ဝဲဒ်သိး Europe န့ၣ် Europe န့ၣ် Europe အတၢ်ဂ့ၢ်ကီန့ၣ် မ့ၢ်ကွၢ်က့ၤလၢအပူၤကွံာ်န့ၣ် ဒ်သိးပယီၤကီၢ်အံၤလီၤ. ခီမီတၢ်ဂ့ၢ်ကီန့ၣ် ဃဲၣ်လီၤဝဲဒၣ်လၢပှၤလၢလီၢ်ကီၢ်ထံသဘျ့ဘၣ်ဒီး ဟ့ၣ်လီၤဝဲဝံၤလီၢ်ခံလီၤဒီး ဒုးအိၣ်ထီၣ်ဝဲဒၣ်လၢ European Union နအိၣ်ဒီးကစၢ်ကီၢ် နအိၣ်ဒီးကစၢ်တၢ်သဘျ့ အိၣ်ဒီးကစၢ်သုးမုၢ်သံၣ်ဘိ နအိၣ်ဒီးကစၢ်တပဒိၣ်ပပှၢ် နအိၣ်ကစၢ်ကျၢၢ်စ့ဘၣ်ဆၣ်သနာ်က့န့ၣ် နအိၣ်ဝဲဒၣ်လၢ ခီမီနမၤသကိးတၢ်လၢ Union လၢတၢ်ပာ်ဖှိၣ် ခီမီလၢတၢ်စၢဖှိၣ် ကဲဝဲဒၣ်လၢကီၢ်စၢဖှိၣ်မး အပူၤယါန့ၣ် အဃိန့ၣ် အဝဲအဲၣ်ဒိးတဲဝဲဒၣ် အဝဲန့ၣ်မ့ၢ်ဒၣ်ကျဲလၢအညီကတၢၢ်တခါမး တဲဝဲဒၣ် နာ်က့အဝဲတတဲကဒီးဝဲတခါလၢ တဲဝဲဒၣ်လၢပှၤတနီၤနီၤ တဲဝဲလၢ ပှၤတနီၤနီၤဒ်သိးပှၤ ဒ်သိးလၢ ခီမီန့ၣ် အဲၣ်ဒိးတဲဝဲဒၣ်လၢကိးလၢ confederation တၢ်လၢဆၢကတီၢ်ခါန့ၣ် confederation န့ၣ် အဝဲတအိၣ်လၢၤဘၣ်မး တဲဝဲဒၣ် လၢကကဲအသးအဂီၢ်န့ၣ် ဖးကီညါယမး confederation สงครามโลกครั้งที่สองแล้ว มีชื่อสมาพันธรัฐสวิตเซอร์แลนด์อยู่ แต่ว่ามันไม่มีแล้ว เพราะว่าตรงทหารเนี่ยเขาไว้ส่วนกลางหมด อันเนี้ยจะมีตัวอย่างที่จะเป็นไปได้ ผมก็เลยมองว่าถ้าอย่างนั้นก็จะแยกเป็น အခီမီန့ၣ် အခီမီဟ့ၣ်ဝဲဒိယသးလၢ confederation န့ၣ် ဒ်သိး New Zealand အဝဲဒၣ် Switzerland မးနီၤ အဝဲန့ၣ် confederation အထံကီၢ် ဘၣ်ဆၣ်သနာ်က့ခဲအံၤန့ၣ် confederation န့ၣ် တအိၣ်လၢၤဘၣ် တၢ်န့ၣ်လဲၤက့ၤလၢ ပိၢ်စၢ်ဒ်သိး federal ပိၢ်စၢ်မးနီၤ အဝဲဒၣ် Switzerland မးနီၤ အခီမီန့ၣ် အဝဲသူဝဲတၢ်ကတိၤန့ၣ် สหพันธรัฐ န့ၣ် အဝဲန့ၣ် ကဲဝဲဒၣ် สหพันธรัฐ ဒီး สมาพันธรัฐ န့ၣ် အဝဲန့ၣ် တၢ်န့ၣ် ကဲဝဲဒၣ် confederation ဒီး federation မးနီၤ တၢ်လီၤတၢ်ကတိၤခံလၢလီၤဆီဝဲသူဝဲဒၣ် ส่วน หรือไม่ก็ไปอยู่กับประเทศมหาอำนาจ บางส่วนอาจจะอยู่กับไทยก็ได้ หรือบางส่วนอาจจะกลับไปอยู่กับพม่า โดยมีอำนาจของตัวเองเต็มที่ หรือถ้าเกิดสมมุติว่าจะเป็นสหพันธรัฐเนี่ย ก็ต้องเป็นสหพันธรัฐลักษณะที่ว่าภาษีอากรอยู่ที่คุณ คุณเป็นคนเก็บ ซึ่งโดยพื้นฐานประเทศที่เป็นแบบนี้อย่างเยอรมนี ญี่ปุ่นเนี่ย ท้องถิ่นเนี่ย 65% เก็บภาษีตัวเองเสร็จแล้วนะ แล้วก็แบ่งให้รัฐบาลกลาง ไม่ใช่เก็บเข้ารัฐบาลกลางแล้วแบ่งกลับมา ไม่ใช่ แบบไทยนี่เป็นแบบนี้ แต่ว่าอย่างนี้เขาต้องเอาภาษีไปที่ตัวเอง 65% อย่างนี้ก็พอคุยกันได้ แต่เชื่อเถอะ คุยไม่ง่าย အခီမီဒီးတဲဝဲဒၣ်ဘၣ်ဃးလၢ federation န့ၣ် ဟ့ၣ်ဝဲဒိယသိး Germany မ့ၢ်ဂ့ၤ Japan မ့ၢ်ဂ့ၤမးနီၤ အဝဲဒၣ်တဲဝဲဒၣ်ခီမီန့ၣ် အဝဲဒၣ်လီၢ်ကဝီၤ လီၢ်ကဝီၤတၢ်ပၢတၢ်ပြးသ့ၣ်တဖၣ်န့ၣ် ထၢတၢ်ခိတၢ်သွဲ ဒီးအမျးကယၤ 40 န့ၣ် ဟ့ၣ်လီၤက့ၤဝဲလၢလီၢ်ခၢၣ်သးပဒိၣ် လၢလီၢ်ခၢၣ်သးပဒိၣ်ဒီးအမျးကယၤ 60 န့ၣ် အကစၢ်ဟံးက့ၤဝဲလီၤ. အဝဲန့ၣ်န့ၣ် တဲဝဲဒၣ် ဘၣ်သ့ၣ်သ့ၣ်ကဲအသးကသ့မး ကွဲးတဲသကိးတၢ်ကညီမး နာ်က့န့ၣ် တဲဝဲဒၣ် တမ့ၢ်တၢ်လၢအညီဘၣ်. ခီမတဲတဲသကိးတၢ်သ့ဘၣ်ဆၣ် တမ့ၢ်တၢ်လၢအညီဘၣ်မး တဲဝဲဒၣ် ฟังเท่าที่ฟังเนี่ยมันคุยง่ายไปเลยเนี่ย มันซับซ้อนไปหมดเลย ซับซ้อนมาก เราต้องเอาใจช่วยกัน แต่เท่าที่ฟังก็คือชนกลุ่มน้อยทั้งหมดบอกว่าขอไล่มินอ่องหล่ายก่อน แล้วที่เหลือค่อยมาว่ากัน อันนั้นคือการแสวงจุดร่วม ใช่ เอาตรงนี้ก่อน แต่ก็มีปัญหาอยู่ตรงที่ว่าท่อนี่แหละ เพราะจีนเริ่มจะแทรกแซง อยากจะให้หยุด กดดันให้หยุด เพราะว่าไม่งั้นท่อจะโดนอินเดียจัดการ คุณจะพูดอะไรกันก็โอเค แต่ผมพูดอินเดีย นี่จะโดนอินเดีย นั่นเป็นอีกเรื่องหนึ่ง ไทยของเรานะคะ คืออยู่ในจุดที่ใกล้กับพม่ามากนะคะ แล้วก็เราก็ค้าขายกับเขาค่อนข้างจะเยอะด้วย แนวชายแดนก็ติดกันอย่างชัดเจนนะคะ เราก็ดูแลเรื่องของผู้ลี้ภัยจากปัญหาสงครามอยู่นะคะ เราควรที่จะแอคชั่นยังไงคะ ถึงขั้น အခီမီန့ၣ် အဲၣ်ဒိးတဲဝဲသံကွၢ်ဘၣ် သံကွၢ်လၢတၢ်မုၢ်တဂၤန့ၣ် သံကွၢ်လၢခီမီ ယိၤခီန့ၣ် အဝဲကီၢ်ပူၤတၢ်ဝဲဒၣ်ဒီးပယီၤကီၢ်န့ၣ် ဖးထီဖးယွဲၢ်ဖးလဲၢ်ကွၢ်ကွၢ် အဃိန့ၣ်ဒီး ခီမီန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးပှၤဘၣ်ကီဘၣ်ခဲသ့ၣ်တဖၣ် ဟဲနုာ်လီၤလၢယိၤကီၢ်ဒီးဘၣ်အံးထွဲကွၢ်ထွဲဝဲသ့ၣ်တဖၣ် ဒီးလၢတၢ်ဂ့ၢ်ဝဲန့ၣ် အဝဲသံကွၢ်ဝဲဒၣ်ခီမီန့ၣ် ယိၤန့ၣ်မ့ၢ်အကြၢးအိၣ်ဆၢထၢၣ်ဝဲဒ်လဲၣ်, ယိၤန့ၣ်မ့ၢ်အကြၢးအဲၣ်ဒိး အကဘၣ်မၤဝဲဒ်လဲၣ်မးနီၤ. အဝဲန့ၣ်မ့ၢ်ဒၣ်တၢ်ပဲာ်ထံနီၤဖးဒီးတၢ်ထံၣ်ဖီခိၣ်လီၤမး. တကဲဝဲဒၣ်ပဒိၣ်ပပှၢ်နီတဂၤဘၣ်ဒူၣ် ท่านมีข้อเสนอจากบางฝ่ายบอกว่าเราเสนอเป็นตัวกลางในการเจรจาหรือบริหารจัดการในทั้งตอนนี้แล้วก็หลังจากนี้ได้ เนื่องจากว่าพม่านี่ค่อนข้างจะไว้ใจทางฝั่งทางการไทย คือถ้าเราบอกว่าทางรัฐบาลพม่าไว้ใจเนี่ย แล้วเราไปผูกพันธพันธานพม่าเนี่ยจะมีปัญหา ชนกลุ่มน้อยก็ไม่เชื่อ เขาก็ไม่เชื่อเรา ไม่ไว้ใจเรา ทางที่ดีที่สุดเนี่ย เราเสนอตัวนะครับ เป็นสองอย่าง อย่างแรกก็คือเป็นตัวกลางในการที่จะรับการเจรจาอะไรต่างๆ หรือการพูดคุย အခီမီန့ၣ် အဝဲလၢတၢ်ထံၣ်ဖီခိၣ်န့ၣ် ပာ်ဖျါထီၣ်ဝဲကျဲလၢအဂ့ၤကတၢၢ်န့ၣ် ယိၤန့ၣ် ကဘၣ်ကဲဝဲပှၤခၢၣ်သးမး ပှၤခၢၣ်သးတဒူၣ်လၢ တဘၣ်မ့ၢ်ပှၤလၢ အခီမီတအိၣ်ဃူဝဲဒၣ်ပယီၤယဲၢ်ဘၣ် တအိၣ်ဃူဝဲဒၣ်ပှၤကလုာ်လၢအပၢၢ်ဆၢတၢ်သ့ၣ်တဖၣ်ယဲၢ်ဘၣ်မးနီၤ. จัดให้มีการพูดคุยแล้วกัน เขาไม่คุยกัน เราพยายามจัดก็จัดไปเถอะนะครับ แต่ว่าที่สองก็คือสิ่งที่ทำได้ก็คือว่าเราดูแลประชาชนสิ อย่าไปยุ่งกับการสู้รบ หรือว่าทหาร หรือรัฐบาลไม่ต้อง แต่เรื่องนี้เป็นเรื่องยากมาก เพราะว่ารัฐบาลไทยไม่มีความคิดในเรื่องนี้ ผมเข้าใจว่ามันเป็นประเพณีของเราที่พยายาม အဝဲဒၣ်တဲဝဲဒၣ်တၢ်လၢယိၤမၤသ့တခါအီၤဒ်န့ၣ် အိၣ်ဒၣ်လၢကဘၣ်အံးထွဲကွၢ်ထွဲဝဲဒၣ် ခီမီထံဖိကီၢ်ဖိ ထံဖိကီၢ်ဖိစံးတၢ်န့ၣ် ခီမီပှၤလၢဘၣ်ထံၣ်တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်န့ၣ် တၢ်တခါလၢယိၤမၤဝဲသ့မး အဝဲဒၣ်တဲဝဲဒၣ်ယဲန့ၣ် พยายามที่จะไม่ยุ่งอะไร เราจะพยายามอยู่เฉยๆจนกว่าทุกคนจะจบหมดแล้ว แล้วค่อยไปขอมีส่วนร่วมทีหลังแบบสหรัฐนะ อันนั้นอีกเรื่องหนึ่ง แต่สิ่งที่เราควรทำที่ผมก็เสนอไปหลายที่แล้ว รวมทั้งที่มี เดี๋ยวจะคณะกรรมาธิการความมั่นคงเนี่ย ซึ่งผมอยู่อนุในเรื่องของผู้ลี้ภัยจากการสู้รบอะไรต่างๆเนี่ย คือเราอย่าไปดูตัวรัฐบาล แต่ประเทศไทยเนี่ย ตัวรัฐบาลไทยเองเป็นคนริเริ่ม ที่จะดูแลคนของประเทศพม่า ซึ่งมีคนกลุ่มน้อย แล้วก็มีคนที่พม่าเอง พม่าเองก็มีทั้งด้านกลางกับด้านล่างลงมา จริงไหม แล้วชนกลุ่มน้อยก็มีที่ไปแม่สอดเนี่ยส่วนหนึ่งละ ข้างล่างนี่จะไปเข้าย่างกุ้งแล้ว ถ้าเกิดเขามีอะไรปัญหา ก็ผมก็มองว่า ก็เมืองกาญ แม่สอด แม่ฮ่องสอน ทำเป็นสามช่องได้ไหม สามช่องเนี่ย เปิดให้มีพื้นที่สำหรับถ้าเกิดมันเกิดมีปัญหาเนี่ย คุณเข้ามาตรงนี้ เราดูแลให้ แล้วก็เปิดช่องซึ่งเรายังไม่เคยเปิดมาก่อน ก็คือเปิดให้องค์กรระหว่างประเทศมาประจำ ซึ่งเราไม่ต้องใช้เงินเราไง แต่เราก็ต้องมีบางส่วนของเรานะ เป็นตัวพื้นฐาน ခီမီန့ၣ် အဝဲတဲထီၣ်ဃာ်လၢတၢ်မၤစၢၤဝဲဒၣ်ပှၤဘၣ်ကီဘၣ်ခဲကျဲန့ၣ် အိးထီၣ်လၢသၢတီၤ ဝဲဒၣ်တဲဝဲဒၣ် အိးထီၣ်လၢမဲၢ်စီၤမ့ၢ်ဂ့ၤ လၢမဲၢ်ဆီးမ့ၢ်ဂ့ၤ ခီမီန့ၣ် ခီမီအိးထီၣ်ဝဲကျဲလၢတၢ်ဒုးတၢ်ယၤ မ့ၢ်ကဲထီၣ်ပှၤဘၣ်ကီဘၣ်ခဲသ့ၣ်တဖၣ်အီၤဒ်န့ၣ် ဒ်သိးကဟဲထီၣ်အိၣ် ကဟဲထီၣ်အိၣ်ဒီးကပျဲဝဲဒၣ် ဒ်သိးလၢ NGO တၢ်ကရၢကရိသ့ၣ်တဖၣ်ကနုာ်လီၤမၤစၢၤ ခီမီတၢ်ဒုးမ့ၢ်လီၤကယၤ တၢ်ဒုးမ့ၢ်ဝံၤလီၤဒီးပှၤသ့ၣ်တဖၣ်ဒီးက့ၤကလဲၤကစၢ်ကီၢ် က့ၤကီးကဒါက့ၤ အဲၣ်ဒိးတဲဝဲပိၢ်စၢ်ယဲန့ၣ်မးနီၤ. เดิมเนี่ยเราบอกว่าไม่ให้องค์กรระหว่างประเทศมา เพราะว่ากลัวว่าจะไปแทรกแซงรัฐบาลทหารพม่า เรากลัวทหารพม่ามาก กลัวมานานแล้วนะครับ ตอนนี้ไม่จำเป็นแล้วนี่ เพราะตัวรัฐบาลทหารพม่าเขาก็สู้ของเขา เขาไม่ยุ่งกับเรา เราก็ดูแลคนของเขา แล้วก็ไม่ได้บอกเราจะไปทะเลาะกับรัฐบาลทหารพม่า แต่เราดูแลคนพม่า เขาก็ไม่น่าจะว่าอะไรใช่ไหม ทำเป็นสามช่อง เอาองค์กรระหว่างประเทศมา เพราะรัฐบาลทหารพม่าก็ไม่ชอบองค์กรระหว่างประเทศ ธรรมดามาก แต่เราบอกเอาเราช่วย เพราะองค์กรระหว่างประเทศเนี่ย เขาเวลาเข้าไปเขาจะมีอุปกรณ์ครบทั้งยา အခီမီဒီးတဲဝဲတၢ်ဂ့ၢ်ကီလၢန့ၣ် နမ့ၢ်အီၣ် တဲဝဲမ့ၢ်အီၣ်ထီၣ်ကျဲန့ၣ်ဃီဒုန့ၣ် တၢ်ဂ့ၢ်ကီတခါလၢ အခီမီန့ၣ် ပှၤတနီၤဒုဒီး တဲမ့ၢ်အီၣ်ထီၣ်ကျဲဒုန့ၣ် ပယီၤအီၤဒုဒီး ကထံၣ်ဝဲဒၣ်လၢပှၤသ့ၣ်တဖၣ်အံၤမၤစၢၤဝဲဒၣ်ပှၤ ပှၤပၢတၢ်ပၢၢ်ဆၢဖိမ့ၢ်ဂ့ၤ အဂၤတမံၤန့ၣ် ပယီၤဃီန့ၣ် အဝဲလီၤဆီဒၣ်တၢ် အဝဲတတူၢ်လိာ်ဝဲဒၣ် ပတဲမးလၢ NGO တၢ်ကရၢကရိ လီၤဆီဒၣ်တၢ်လၢ Western ဖဲဝဲဒၣ်လၢကီၢ်မုၢ်နုာ်သ့ၣ်တဖၣ်န့ၣ် ပယီၤန့ၣ်ထီဘိန့ၣ် တတူၢ်လိာ်ဘၣ်လံမး အခီမီန့ၣ် တဲဝဲဒၣ် အကဲတၢ်ဂ့ၢ်ကီ ဘၣ်ဆၣ်သနာ်က့ တဲဝဲဒၣ် ကြၢးလၢတၢ်မၤကွၢ်အီၤမး ยารักษาโรคทั้งเรื่องอะไรต่างๆ การดูแลเรื่องของความยากลำบาก หรือมีเชลเตอร์ เขาเรียกอะไร เป็นที่พักปลอดภัยอะไรต่างๆ เนี่ย เขาจะดูแลให้ ไอ้ที่เขามีแคมป์ๆ อะ ที่เราดูในข่าวต่างประเทศนะ อันนั้นช่วยได้ ไม่งั้นเราจะต้องเปลืองงบประมาณมากเกินไป เราก็ร่วมมือกับเขา แล้วเขาก็จะมีเป็นศูนย์เลย เท่าที่คุยกับทาง UNHCR เนี่ย เวลาถ้าเกิดเรื่องปั๊บ เราก็ประกาศตูมเนี่ย เขาจะมีเป็นชุดมาเลยว่าทำอะไรบ้าง มันเป็นมาตรฐานสากล เราก็เพียงแต่ว่ารับผิดชอบในฐานะเจ้าของพื้นที่ ก็อยู่ฝั่งไทยนะ ไม่ต้องไปยุ่งกับเขา ไม่แทรกแซง แต่ว่าคุยข้ามไปที่ชนกลุ่มน้อย คุยข้ามรัฐบาลพม่าว่า จะมีพื้นที่ปลอดภัย ก็เป็นช่อง เป็นคอริดอร์ คอริดอร์ก็คือกี่กิโลอ่ะ กว้าง 3 กิโล ตรงเนี้ยปลอดภัย อย่ายิงกัน แล้วก็ทำเป็นช่องเข้าไป ที่เหลือคุณรบไป รบให้สนุกเลย แต่สามช่องเนี่ย ใครเดือดร้อนมาอยู่ตรงสามช่อง အခီမီန့ၣ် တဲဝဲဒၣ် ကြၢးလၢတၢ်ဒုးအိၣ်ထီၣ်ဝဲဒၣ်ကိး safety zone မးနီၤ safety zone န့ၣ် ခီမီလၢဟီၣ်ကဝီၤဝဲန့ၣ် တၢ်ဒုးတၢ်ယၤအိၣ်တသ့ဘၣ် ခီမီန့ၣ် ပှၤတဂၤဂၤကဘၣ်ဟံးမူဒါဒီး ယိၤဒီးပယီၤန့ၣ် ကဘၣ်အၢၣ်လီၤသးလၢတၢ် ယိၤဒီးပယီၤမ့ၢ်ဂ့ၤဒီး ပှၤလၢအဖီၣ်တၢ် ခီမီပှၤလၢ ဒုးတၢ်ပှၤလၢအပၢၢ်ဆၢသ့ၣ်တဖၣ်န့ၣ် ကဘၣ်တူၢ်လိာ်ဝဲတၢ်တကဝီၤန့ၣ် တၢ်ဒုးအိၣ်တသ့ဘၣ် ခီမီန့ၣ် ကမ့ၢ်ထဲဒၣ်ဒဲးလၢ ခီမီဘၣ်ကီဘၣ်ခဲအဂီၢ်လီၤ ခီမီန့ၣ် အဝဲန့ၣ် နတၢ်လီၢ်လၢဟီၣ်ကဝီၤလၢဒုးလိာ်သးဒၣ်န့ၣ်ဒုးလီၤ အခီမီန့ၣ် အဲၣ်ဒိးတဲ safety zone ပိၢ်စၢ်သးလၢ Syria တၢ်ကဲထီၣ်သးလၢ Syria လၢအပူၤကွံာ်နာ်က့န့ၣ် ဒုးအိၣ်ထီၣ်ဝဲဒၣ် လၢ ခီမီဒုးအိၣ်ထီၣ် safety zone ယဲန့ၣ်အိၣ်မးနီၤ အဃိမ့ၢ်အဲၣ်ဒိးတဲဝဲဒၣ် ကြၢးတၢ်မၤလီၤမး ตรงนี้ ให้รู้สึกปลอดภัยไว้ อย่างนี้เราก็จะทำได้ แล้วก็องค์กรระหว่างประเทศเข้าไป แล้วก็มี อาจจะมีกองกำลังของเราบ้างบางส่วน แต่ว่าเราจะพยายามจะเข้าไป ไปช่วยดูแลตรงชายแดน ปัจจุบันก็ดูชายแดนอยู่แล้วใช่ไหม แต่เราก็เปิดช่องให้คนเข้าไปอะไรต่างๆ ถ้าเกิดมีปัญหาเราก็รับคนเข้ามา มันก็ตั้งตัวทัน เพราะว่าปัจจุบันถ้าคุณรอให้เขาหนีข้ามชายแดนมาตั้งตัวไม่ทัน แต่ถ้าเกิดมันมีองค์กรระหว่างประเทศ มีคนไทยพวกเรียก NGO ของไทยเนี่ยเยอะแยะที่อยากไปช่วย คนไทยก็อยากจะเรียกว่าบริจาคเงินไปช่วยอย่างเงี้ย มันพอเข้าไปปั๊บ พอจะเกิดเหตุจะรู้ล่วงหน้า แล้วเขาก็จะแจ้งฝั่งไทย แจ้งรัฐบาลไทยได้ รัฐบาลไทยก็สามารถที่จะดูแลได้ทัน อันนี้คือสิ่งที่เราทำได้ พูดง่ายๆคือเป็นตัวเปิดพื้นที่ในการเจรจา พูดคุยแล้ว แต่ว่าโดยหลักการทั่วไปเนี่ย การเจรจาไม่เกิดจนกว่าสงครามจะจบ အခီပညီန့ၣ် ပှၤတဂၤအံၤ အဝဲ analyze တၢ်တထီဘိလီၤမး အဝဲဘၣ်ဃးကီၢ်ပယီၤတၢ်ဂ့ၢ်န့ၣ် အဝဲ analyze ထီဘိလီၤ အဝဲ analyze ဝဲဒၣ်တၢ်ကဲထီၣ်သးတဘျီတဘျီတဘျီတခီန့ၣ် ဒီး ယိၤန့ၣ် ပှၤ analyze ဝဲဒၣ် analyze ဝဲဒၣ်ကီၢ်ပယီၤတၢ်ဂ့ၢ်နီတဘျုးဂၤညါမး ဒီးယကွၢ်လၢ analyze ဖီခိၣ်န့ၣ် တဂၤတဂၤန့ၣ် တမ့ၢ်အလီၤဆီလိာ်သးလဲၣ်ကိၢ်ဘၣ် ခီမီအတၢ် analyze န့ၣ် အတၢ်လဲၤဃုာ်လိာ်သးမး အဃိန့ၣ် အကဲဝဲဒၣ် ပတဲတၢ်ကတိၤလၢလၢာ်န့ၣ် အကဲဝဲတၢ်ဂ့ၢ်တခါလၢ ခီမီန့ၣ် တၢ်လၢကဲထီၣ်သ့ၣ်တဖၣ်န့ၣ် ပှၤလၢတဲဝဲအိၣ်မး နာ်က့န့ၣ် တဘျီတခီၣ်ပထံၣ်လၢပှၤကညီဖိကျါန့ၣ် လၢပက analyze ဝဲဒၣ်တၢ်ဂ့ၢ်တၢ်ကျိၤ ဒ်န့ၣ်န့ၣ် တအိၣ်ကြီကြီဘၣ်မး အဝဲန့ၣ်စှၤဒိၣ်မး ဘၣ်ဃးလၢတၢ် analyze ဝဲဒၣ်ကီၢ်ပယီၤ တၢ်ကကဲထီၣ်သးခါဆူညါန့ၣ် မကမၤသးယဲလဲၣ် ခီမီန့ၣ် ပှၤ analyze တၢ်မ့ၢ်ဂ့ၤ ပှၤတယာ်တၢ်သ့ၣ်တဖၣ်အံၤန့ၣ် တဘျီတခီၣ်န့ၣ် မ့ၢ်တဘၣ် 100% ဘၣ်သနာ်က့န့ၣ် အမျးကယၤ 60 70 ညါတက့ၢ်လၢဘၣ်လီၤမးလီၤ ကဲဝဲဒၣ်ပှၤတဒူၣ်လၢ အဝဲဖးဝဲတၢ်ဂ့ၢ်တၢ်ကျိၤဒီးလူၤဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဘူးတၢ်လီၤမး ခီမီန့ၣ် တနံၤညါန့ၣ် အဲၣ်ဒိးတဲပၠးက့ၤဝဲဒၣ်ပှၤတဂၤအတၢ် ခီမီန့ၣ် အတၢ်ပဲာ်ထံနီၤဖးဒီးအတၢ်တယာ်ကွၢ်တၢ်လၢ ကီၢ်ပယီၤအတၢ်ဂ့ၢ်ကီဖီခိၣ်မးနီၤ အဲၣ်ဒိးတဲဘၣ်သးလၢတၢ်ဘျုးလီၤ.